ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December ထီၣ် 6 သီ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်လၢ သုးက့လွံၢ်ကဝီၤနီၤ, ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ်တဖၣ်န့ၣ် လဲၤနုာ်ခးဝဲဒၣ် ဒုၣ်ဒါသုးမီၤစိရိၤတ့ထီၣ်ဝဲဒၣ် အဝဲဒၣ်အကၠ့စခါနီၤ ထီၣ်မးနီၤ, တၢ်လီၢ်တတီၤနီၤ. ဒီးအဝဲဒၣ်ဒုၣ်ဒါဖဲသုးက့လွံၢ်လီၢ်ကဝီၤလၢဒုၣ်ဒါသုးမီၤစိရိၤခဲမၤအါထီၣ်တၢ်ဘံၣ်တၢ်ဘၢနီၤ, တၢ်စီၣ်ပာ်ဖျါတခါက့နီၤ. ဒီးလၢအဝဲဒၣ် ရခၢၣ်ကီၢ်စဲၣ်အတၢ်ဒုးကစီၣ်ဒီးလၢ MNDAA လၢအဝဲယိၤဒိၣ်ကလံၤစိးအတၢ်ဒုးကစီၣ်ပာ်ဖျါသ့ၣ်တဖၣ်ဒီး ဖဲမဟါန့ၣ် ဒုၣ်ဒါသုးမီၤစိရိၤအတၢ်သံစရီသ့ၣ်တဖၣ်န့ၣ်လီၤနီၤ. တဲဝဲဒၣ်ဒုၣ်ဒါသုးမီၤစိရိၤအထီၣ်မးနီၤ ကဲဝဲဒၣ်အကၠ့စခါနီၤ, ယဲၢ်ဘၢၣ်စခါမးနီၤ ဖဲထိၣ်ခၣ် တၢ်လီၢ်ဒီးန့ၣ် အဝဲဒၣ်ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်သုးပာ်ဖှိၣ်တဖၣ်လဲၤနုာ်လီၤဒွဲၣ်အူဝဲဒၣ် တၢ်ကစီၣ်ပာ်ဖျါနီၤ. တဲဝဲဒၣ်ပှၤထီၣ်ဖိသ့ၣ်တဖၣ်နီၤ ဒီးအဝဲဒၣ် ပှၤထီၣ်ဖိသ့ၣ်တဖၣ် ဒီးအဝဲဒၣ်ထီၣ်ပှၤမၤထီၣ်ဖိသ့ၣ်တဖၣ်မးနီၤ, တၢ်လီၢ်တတီၤန့ၣ် အဝဲသ့ၣ်န့ၣ် ဟးထီၣ်ကွံာ်ဝဲမးနီၤ, တအိၣ်လၢဖဲန့ၣ်ဘၣ်အဃိန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ် သုးပာ်ဖှိၣ်တဖၣ်လဲၤနုာ်လီၤဒွဲၣ်အူကွံာ်ဝဲဒၣ်န့ၣ်လီၤနီၤ. ဖဲတၢ်လီၢ်အဝဲန့ၣ် ဖဲကဲဝဲလၢဘျံးကီၢ်ရ့ၣ်နီၤ, တနီသရံၣ်ကီၢ်ဆၣ်အကိပူၤဖဲထိၣ်ခၣ်သဝီဂီၤထံး တၢ်လီၢ်န့ၣ် အိၣ်ဆီလီၤသးဖဲတၢ်လီၢ်တတီၤန့ၣ်နီၤ, အဝဲဒၣ်ကဲဝဲဒၣ်လၢ ဒုၣ်ဒါသုးမီၤစိရိၤအကၠ့စခါမ့ၢ်လၢထီၣ်မးနီၤ, အဝဲဒၣ် ပှၤထီၣ်ဖိသ့ၣ်တဖၣ်ဒီးပှၤထီၣ် အဝဲဒၣ်ပှၤမၤတၢ်ဖိသ့ၣ်တဖၣ်နီၤ, ဝနါသ့ၣ်တဖၣ်န့ၣ် ဒီးအဝဲဒၣ်ဟံၣ်ဖိဃီဖိသ့ၣ်တဖၣ်န့ၣ် လၢပူၤကွံာ်အလါလၢအပူၤကွံာ်တဘ့ၣ်န့ၣ် အဝဲသ့ၣ်န့ၣ် ဟးထီၣ်ဝဲခဲလၢာ်လံနီၤ, တအိၣ်လၢဖဲန့ၣ်ဘၣ်. ကန့ၣ်အဃိန့ၣ် ပဝဲဒၣ်ကီၢ်သူလ့ၤသုးမုၢ်ဒိၣ် KTLA သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤဒွဲၣ်အူဝဲဒၣ်ကျဲဃံကျါန့ၣ်လီၤနီၤ. ကန့ၣ်အဃိန့ၣ် ဖဲတလါညါအံၤ 3 သီဖဲလါ December နီၤ, မုၢ်ဆါခီဆၢကတီၢ်န့ၣ် အဝဲဒၣ်ပၢဆှၢကရူၢ်သ့ၣ်တဖၣ်လဲၤနုာ်လီၤဒွဲၣ်အူဝဲခဲလၢာ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ အသုးသ့ၣ်တဖၣ်န့ၣ် ဖဲအိၣ်ဝဲတၢ်လီၢ်စခါတတီၤန့ၣ် မ့ၢ်ဝဲဒၣ်လၢ ပှၤတအိၣ်လၢၤဘၣ်န့ၣ် အဝဲမၤက့ၤဝဲလၢသုးစခါမးနီၤ, အဝဲဒၣ်သုးကျိၤသ့ၣ်တဖၣ်မ့ၢ်ဟဲထီၣ်ဝဲဖဲန့ၣ် ဟဲအိၣ်ဖှိၣ်အသးဖဲန့ၣ် ဟဲကဲဝဲဒၣ်သုးစခါတၢ်လီၢ်. ကန့ၣ်အဃိန့ၣ် ပဝဲဒၣ် KTLA အဝဲဒၣ်ကီၢ်သူလ့ၤသုးမုၢ်ဒိၣ်နီၤ, ဒီးသုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်ဒွဲၣ်အူဝဲဒၣ်န့ၣ် မ့ၢ်ဝဲဒၣ်လၢ KTLA ပှၤကတိၤတၢ်ပၢ ဘၣ်မူဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဒီးကစဲးတဲဘၣ်ဘၣ်ဒီးလၢ သုးက့လွံၢ်လီၢ်ကဝီၤနီၤ, သုးက့လွံၢ်လီၢ်ကဝီၤန့ၣ် ဖဲ တဲဝဲဒၣ် drone ဖဲပျ့ၤကဘီယူၤပျီနီၤ, ပျ့ၤကဘီယူၤပျီမးနီၤ, ဘၣ်အိၣ်ဒၣ်ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် ဘၣ်ယိၣ်ဝဲလၢပှၤကလဲၤခးဒီး အဝဲဒၣ် drone အဃိန့ၣ် အဝဲသ့ၣ်န့ၣ် ခဲမၤအါထီၣ်ဝဲဒၣ်ဘံၣ်တၢ်ဘၢ ခီဖျိတၢ်လီၢ်န့ၣ် အဝဲကဲဘူးတံၢ်သးဒီးတလၢၤကီၢ်စဲၣ်နီၤ, ကဲဘူးဒီး ကဲဘူးတံၢ်သးတလၢၤကီၢ်စဲၣ်တၢ်လီၢ်တတီၤန့ၣ်ဒီး ဘၣ်ယိၣ်လၢပှၤကလဲၤခးအဃိန့ၣ် မ့ၢ်လၢတနီသရံၣ်ကီၢ်ဒိၣ်ဘျံး အဝဲဒၣ်ကဘီယူၤ သုးဝဲၤလီၢ်ခိၣ်သ့ၣ်နီၤ, ကဘီယူၤပျီ အဝဲဒၣ် ကဘီယူၤဒုးသုးအတၢ်လီၢ်ဝဲၤလီၢ်ခိၣ်သ့ၣ်နီၤ, တၢ်လီၢ်တတီၤန့ၣ် ခဲအံၤန့ၣ် မၤအါထီၣ်ဝဲဒၣ် တၢ်ဘံၣ်တၢ်ဘၢနီၤ, ပာ်လီၤဝဲဒၣ်ဒီးလၢ drone ယူၤပှၤကလီၤတဲာ်မး jammer သ့ၣ် တၢ်ဖးညါပာ်န့ၢ်ဝဲန့ၣ် တၢ်တြီဆီတၢ်တန့ၢ်ဘၣ်နီၤ, ဒ်သိးအပူၤကွံာ်န့ၣ် ပာ်လီၤနာ်က့န့ၣ် ပှၤလဲၤမၤတၢ် ပှၤယူၤလဲၤလၢဘၣ်နီတမံၤဘၣ်နီၤ, ဖဲဘျံး ဘျံးဒုၣ်ဒါသုးမီၤစိရိၤအဝဲဒၣ်ကဘီယူၤဝဲၤလီၢ်ခိၣ်သ့ၣ် အသုးကဘီယူၤပျီဝဲၤလီၢ်ခိၣ်သ့ၣ်န့ၣ် မ့ၢ်ဒၣ်လၢဘျံးအဝ့ၢ်နီၤ, အဝဲန့ၣ်ဆှၢလဲၤဆှၢက့ၤဝဲဒၣ် ကဘီယူၤ ကဲသးလၢကဘီယူၤလၢသဝီဖိကမးနီၤ, ဆှၢလဲၤဆှၢက့ၤဝဲဒၣ် ကမျၢၢ်ထံဖိကီၢ်ဖိကနီၤ, သဝီဖိန့ၣ်ဒိၣ်ကမးနီၤ, ဖဲတၢ်လီၢ်တတီၤန့ၣ် ကိးဝဲဒၣ်လၢ ကၣ်ဖၠါနီၤ, ကျဲမုၢ်ဖးဒိၣ်ဖီခိၣ်န့ၣ် အိၣ်ဝဲဒၣ်ကဘီယူၤပျီဖးဒိၣ်နီၤ, ပှၤလဲၤပှၤက့ၤသ့ၣ်တဖၣ်န့ၣ် ဘၣ်ယိၣ်ဝဲလၢ လဲၤဝဲအိၣ်ဘူးလိာ်သးဒီးပှၤလဲၤပှၤက့ၤကျဲမးနီၤ, အဝဲဒၣ်သုးကျဲၤန့ၣ် အိၣ်ဆီလီၤသးဖဲန့ၣ် တၢ်လီၢ်တတီၤန့ၣ်လီၤနီၤ, ဒုၣ်ဒါသုးမီၤစိရိၤန့ၣ် လၢအပူၤကွံာ် လၢအပူၤကွံာ်မး အလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး အဝဲဒၣ်မၤအါထီၣ်ဝဲတၢ်ဘံၣ်တၢ်ဘၢနီၤ, ပာ်လီၤဝဲဒၣ်တၢ်ဘံၣ်တၢ်ဘၢ လုံခြုံရေးကင်း သ့ၣ်တဖၣ်နီၤ, ပာ်လီၤအါထီၣ်လၢကဘီ drone သ့ၣ်ယူၤဝဲဒၣ် ကမၤတဲဝဲဒၣ် jammer စဲးသ့ၣ်တဖၣ်မးနီၤ, မ့မ့ၢ်လၢအဝဲဒၣ်အစခါ အမုၢ်နုာ်တကပၤန့ၣ် အိၣ်ဒီးဘီလူကွ့နီၤ, ဘီလူကွ့န့ၣ် အဝဲဒၣ်မၤထီၣ်ဝဲဒၣ်ဒီး ပူမၠီမးနီၤ, စဲးသီယံမၠီသ့ၣ်တဖၣ် တၢ်ကအိၣ်ဝဲဒၣ်အပ့ၢ် 30 နီၤ, မၤပာ်ဝဲဒၣ်တၢ်ဘံၣ်တၢ်ဘၢဖဲန့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လီၢ်ကဝီၤတဖၣ်စံးဝဲဒၣ်အသိးဒီး လၢကဘီယူၤပျီလၢမုၢ်နုာ်တကပၤန့ၣ် ပှၤလဲၤပှၤက့ၤန့ၣ် ပှၤထံၣ်ဝဲဒၣ်လၢအခူၣ်လီၤပာ်ဝဲဒၣ်တဲတူၢ်မၠီမးနီၤ, တူၢ်မၠီန့ၣ် ခူၣ်ဝဲဖးထီကံၣ်နီၤ, အဝဲတတီၤန့ၣ်, ကန့ၣ်အဃိန့ၣ် ဖဲတၢ်လီၢ်သ့ၣ်တဖၣ် မၤအါထီၣ်ဝဲတၢ်ဘံၣ်တၢ်ဘၢဝဲဒၣ်န့ၣ် ပှၤတဲပၠးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. ဘၣ်ယိၣ်ဝဲဒၣ်လၢ ပှၤကလဲၤတၢၤလၢ drone မး ခီပညီလၢ drone ဖဲန့ၣ် တၢ်ကီၢ်န့ၣ် ကဲဘူးတံၢ်သးနီၤ, ဖဲအပူၤကွံာ် ချိၣ်ဝ့ drone နီၤ လဲၤခးဝဲဒၣ်ဖဲတနီသရံၣ်ကီၢ်ဒိၣ်ဒီး တ တလၢကီၢ်စဲၣ်အဆၢနီၤ ဖဲကွဲး ချောင်းနှစ်ခွ ရဲစခန်း သ့ၣ်တၢ်လီၢ်သ့ၣ်တဖၣ်န့ၣ် ပှၤလဲၤခးဝဲဒၣ် ဒုၣ်ဒါသုးမီၤစိရိၤအသုးကရၢမ့ၢ်လၢ ခမရ 557 နီၤ, ပှၤလဲၤခးတၢ်ဒီးသံဝဲဒၣ်ဒုၣ်ဒါသုးမီၤစိရိၤအသုးရ့ၣ်ခိၣ်တဂၤနီၤ. ဒီးလၢဝဲဒၣ်ကညီကီၢ်စဲၣ် ကၠၤအ့စ့ယံၣ်တကပၤန့ၣ် ပှၤလဲၤခးဝဲက့န့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ထံၣ်ဝဲဒၣ်ဖဲန့ၣ် ပျံၤတၢ်ဖုးတၢ်နီၤ. ဒီးလၢမီၣ်လမၠဲၣ် စစ်ဌာနချုပ် တကပၤနာ်က့ ပှၤလဲၤခးဝဲဖဲခါအံၤခါအံၤမးနီၤ ဒီး drone ကဝဲဒၣ်အဝဲသ့ၣ်ကဘီယူၤပျီ ဖးဒိၣ်တဘ့ၣ်န့ၣ် ခဲအံၤန့ၣ် ပာ်လီၤဝဲတၢ်ဘံၣ်တၢ်ဘၢမး ဃံးခီၣ်ဒီးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးယကစးတဲဘၣ်ဝဲဒၣ်လၢ အဝဲ ပလဲၣ်ဝၣ်နီၤ, ပလဲၣ်ဝၣ်န့ၣ် အိၣ်လၢယိၤ လၢဆီကီၢ်စဲၣ်ဘၣ်ဆၣ်နာ်က့န့ၣ် ကဲဝဲလၢ AA နီၤ, AA အဝဲဒၣ်သုးမုၢ်ဒိၣ် ဒိၣ်စိဝဲဒၣ်လီၤဒီးမး ထီၣ်သဲဝဲဒုၣ်ဒါသုးမီၤစိရိၤအသုးကလၢၤနီၤ. တဲပလဲၣ်ဝၣ်ကီၢ်ဆၣ်ကိးပူၤန့ၣ် အိၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် ကိးဝဲလၢ ထြိအံၤနီၤ, ထြိအံၤ ဗျူဟာစခန်း တၢ်လီၢ်န့ၣ် အိၣ်ဝဲဒၣ်ကဘီယူၤပျီခံဘ့ၣ်န့ၣ်လီၤ. ကိးဖီမ့ၢ်ကဘီယူၤလၢ helicopter အဘျီမး ခံဘ့ၣ် စခန်း တၢ်လီၢ်တတီၤန့ၣ် AA သုးမုၢ်ဒိၣ်ထီၣ်သဲန့ၢ်ဝဲဒၣ်နီၤ. ဆီကီၢ်စဲၣ်အကိးပူၤန့ၣ် ဖဲလဲၣ်ဝၣ်ကီၢ်ဆၣ်ကိးပူၤ ဒုၣ်ဒါသုးမီၤစိရိၤအသုးကလၢၤဖးဒိၣ်တဖျၢၣ်န့ၣ် အိၣ်ဝဲဒၣ်ကဘီယူၤပျီ မ့ၢ်ဝဲလၢ ထြိအံၤ အဝဲဒၣ် ဗျူဟာကုန်း စခန်း တၢ်လီၢ်န့ၣ် AA သုးမုၢ်ဒိၣ်သ့ၣ်တဖၣ်လဲၤနုာ်ဒီး သဲန့ၢ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ် လါဒံၣ်စ့ဘၢၣ် 4 သီ မုၢ်ဃ့ၢ်လီၤ 1 နၣ်ရံၣ် 4 မံးနံးအဆၢကတီၢ် ဖဲပလဲၣ်ဝၣ်ကီၢ်ဆၣ် ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် အိၣ်ဆီလီၤအသးလၢအခိုင်မာနီၤ အဂၢၢ်အကျၢၤ တၢ်လီၢ်တတီၤန့ၣ် ကိးဝဲလၢ ထြိအံၤ ဗျူဟာကုန်း အသုးကလၢၤန့ၣ် ရခၢၣ်သုးမုၢ်ဒိၣ် AA မးနီၤ သုးသ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် ထံၣ်ဝဲလၢအသံအကၠိၣ်သ့ၣ်တဖၣ် တၢ်စုကဝဲၤသ့ၣ်တဖၣ်ဒီး သုးတၢ်ပီးတၢ်လီသ့ၣ်တဖၣ်န့ၣ် ပှၤသ့န့ၢ်ဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကလၢၤတၢ်တဖျၢၣ်န့ၣ်နီၤ မ့ၢ်ဝဲဒၣ် ပှၤလဲၤထီၣ်သ့ဝဲဒုၣ်ဒါသုးမီၤစိရိၤအသုးကလၢၤခါန့ၣ် မ့ၢ်လၢရခၢၣ်သုးမုၢ်ဒိၣ်တကပၤနာ်က့ အတၢ်သံတၢ်ဘၣ်ဒိဘၣ်ထံးအိၣ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဖဲအပူၤကွံာ် လါနိၣ်ဝ့ဘၢၣ် 14 သီ ဂီၤခီ 6 နၣ်ရံၣ်န့ၣ် စးထီၣ်ဒုးဝဲဒၣ်တၢ်လီၢ်တတီၤန့ၣ် တဲဝဲဒၣ်လဲၤထီၣ်ဒုးဝဲန့ၣ် ကတံာ်တာ်ဝဲဒၣ် 3 နွံညါမးနီၤ တုၤလၢ တံာ်တာ်ဝဲတံာ်တာ် 14 သီတုၤလၢ 21 သီနီၤ. ကန့ၣ်အဃိန့ၣ် ဖဲထြိအံၤဝဲဒၣ်အစခန်းန့ၣ် သ့ဝဲန့ၣ်အိၣ်ဝဲဒၣ်အဂ့ၢ်န့ၣ်နီၤ. တဘျီလၢနဘူ ဒုၣ်ဒါသုးမီၤစိရိၤအသုးကလၢၤတကပၤန့ၣ် စဲးဒုးဝဲဒၣ်ဒီး သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ ဗျူဟာကုန်း သုးကလၢၤခံဖျၢၣ်အံၤန့ၣ် ဒ်သိးအတၢ်သုတလီၤဝံၤဘၣ်နီၤ ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကလံၤတၢ်ဒုးအါဂီၢ် ဟဲခးလီၤထီၣ်ဒၣ် ဒီးကဘီယူၤဒီးတၢ်လီၤမ့ၣ်ပိၢ်အါဂီၢ်နီၤ သူဝဲဒၣ်ဒီး မ့ၣ်ပိၢ်လၢအစုၣ်အၢသ့ၣ်တဖၣ်နီၤ သူဝဲဒၣ် ဟဲခးဝဲဒၣ်ဒီးမုၢ်ဆါမုၢ်နၤအိၣ်ဝဲဒၣ်န့ၣ် အဝဲဒၣ် ဒီသဒၢဝဲနီၤ ဒီသဒၢဝဲအစခန်းခံဖျၢၣ်န့ၣ်လီၤနီၤ. ဒီသဒၢဘၣ်ဆၣ်သနာ်က့န့ၣ် မ့ၢ်ရခၢၣ်ကီၢ်စဲၣ်ဝဲဒၣ် ပီတီကီၢ်ဆၣ်ကိးပူၤနီၤ တၢ်ဒုးစဲး ဒီသဒၢဘၣ်ဆၣ်န့ၣ် ပထီၣ်သဲတၢ်န့ၣ်လီၤမးနီၤ. မ့မ့ၢ်လၢအဝဲဒၣ်ပီတီဒီး ရခၢၣ်ကီၢ်စဲၣ်လၢပီတီကီၢ်ဆၣ်ကိး ပီတီဝ့ၢ်တပၤနာ်က့န့ၣ် ဒုၣ်ဒါသုးမီၤစိရိၤဒီး ရခၢၣ်သုးမုၢ်ဒိၣ်သ့ၣ်တဖၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဒီး ဒုၣ်ဒါသုးမီၤစိရိၤအသုးကလၢၤ တၢ်လီၢ်သ့ၣ်တဖၣ်န့ၣ် အဝဲဒၣ်လၢ အပျဲကွံာ်အစုမးနီၤ ဒုၣ်ဒါသုးမီၤစိရိၤန့ၣ် ပှၤထီၣ်သ့န့ၢ်အစခန်းဖျၢၣ်တဖျၢၣ်န့ၣ် အစခန်းဖိကံၢ်ဖိကျါန့ၣ် အဝဲတလိၣ်လဲၤထီၣ်လၢၤဘၣ်. အကစၢ်ပျဲကွံာ်ဝဲလီၤန့ၣ် ပှၤလဲၤထီၣ်ရှဲက့ၤတၢ်လီၢ်တၢ်ကျဲမးနီၤ. ခဲအံၤန့ၣ် ပှၤလဲၤထီၣ်ရှဲက့ၤတၢ်လီၢ်တၢ်ကျဲလီၤ ပှၤမၤဆ့ၣ်နီၤက့ၤမးနီၤ. ရခၢၣ်သုးမုၢ်ဒိၣ်သ့ၣ်တဖၣ်လဲၤထီၣ်ဆ့ၣ်နီၤက့ၤဝဲဒၣ် မၤရှဲပျီဝဲ ဒွဲၣ်အူဝဲနီၤ လဲၤဒိၣ်စိဝဲလီၢ်ကဝီၤန့ၣ်မးနီၤ. ရခၢၣ်န့ၣ် အသ့န့ၢ်ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဃုဖျၢၣ်နွံဖျၢၣ်န့ၣ်လီၤ. ဒုၣ်ဒါသုးမီၤစိရိၤန့ၣ် တုၤလၢအဝဲဒၣ် အဟ့ၣ်ဃ့ၢ်တၢ်ဝဲန့ၣ် သုးကလၢၤန့ၣ် အိၣ်ဝဲဖျၢၣ် 40 န့ၣ် ခဲလၢာ်န့ၣ် ပာ်ဖှိၣ်န့ၣ် အိၣ်ဝဲ 40 ဘျဲၣ်ဖျၢၣ်လၢ 50 လံနီၤ. ကန့ၣ်အဃိ ရခၢၣ်သုးမုၢ်ဒိၣ်န့ၣ် ပှၤမတြၢၤဝဲဒၣ် ယိၤကီၢ်ကၠီၣ်တဲၣ်န့ၣ် မတြၢၤရခၢၣ်ရၣ်နီၤ ရခၢၣ်လၢအဝဲဒၣ် သုးမုၢ်ဒိၣ်မး ခီပညီသုးလၢအကံၢ်စီအိၣ်ယဲၢ်တခိၣ်န့ၣ် မတြၢၤဝဲဒၣ်လၢ ကရံၣ်နံၤနီၤ ခဲမတြၢၤဝဲလၢ AA နီၤ ဒီးဝဲဒၣ်ပှၤကညီသုးတဖုတမတြၢၤဝဲနီၤ ဆိကမိၣ်ဆံးဝဲရၣ်နီၤ ဒီးကဆိကမိၣ်ဆံးယဲၢ်နီၤ ပသ့န့ၢ်စခါလီၤပူၤဖျဲးပူၤဖျဲးယဲၢ်နီၤ အဝဲသ့ၣ်ဒီးပသ့တဖျၢၣ်လီၤ အန့ၣ်ကျါဒီးပျဲကံၢ်ကၠီၣ်နီၤ အဒိ တဲဝဲအဒိမးနီၤ ယသုမၤနၢၤဘျီစခါန့ၣ် ပသ့မ့ၢ်န့ၣ်အဃိအဃၢၤ အတၢ်စခါသ့ၣ်တဖၣ်တုၤလီၤလၢ ကျီၢ်ကတံၢ်န့ၣ်လၢန့ၣ် တၢ်ကျါန့ၣ်တလိၣ်လဲၤသ့လၢၤဘၣ် အကစၢ်ကဲအံၤဒၣ်ရၣ်ယါမး တၢ်မၤသးဒ်န့ၣ် ရခၢၣ်ကီၢ်စဲၣ်နီၤ တၢ်မ့ၢ်တၢ်လီၢ်တတီၤန့ၣ် တဒ်သိးဘၣ်နီၤ အဝဲရခၢၣ်ကီၢ်စဲၣ်န့ၣ် တၢ်လီၢ်န့ၣ် အဝဲဒၣ် ပတဲလဲၣ် ပယီၤကိးလၢ ဝ့လၤခီဖၠါနီၤ ဝ့လၤခီဖၠါန့ၣ် အိၣ်ကၠီၤစုတၢ်စးယံၤနီၤ ကနၣ်ပီတီသ့ၣ်န့ၣ်နီၤ တၢ်အီၣ်တၢ်အီလဲၤတတုၤထဲဧါ အဝဲသ့ၣ်ဘၣ်ဟဲလၢထံကျဲတပၤ လၢခိကျဲန့ၣ် လဲၤတန့ၢ်ဘၣ်ကန့ၣ်အဃိန့ၣ် အကိးဝဲလၢထံကျဲဒီးဟဲထီၣ်ဝဲကန့ၣ်အဃိန့ၣ် ပှၤမ့ၢ်လဲၤထီၣ်ဒုးလီၤ အဝဲသ့ၣ်န့ၣ် က့ၤဝဲကီယဲၢ်ကန့ၣ်အဃိန့ၣ် လီၤဆီလီၤဘၣ် တၢ်ဒုးကဲထီၣ်ဒီး တၢ်ဝဲဒၣ် မ့ၢ်အီၤလီၤဟ့ၣ်တၢ်ကလုၢ်ယဲၢ်န့ၣ်မး ဘၣ်ရခၢၣ်ကီၢ်စဲၣ်န့ၣ် ပှၤမ့ၢ်လဲၤဒုးအီၤန့ၣ် ပှၤမ့ၢ်လဲၤဒုးန့ၣ်သုန့ၣ် ဃ့ၢ်ထီၣ်လီၤမး စခါဖိကံၢ်ဖိကဲဟဲက့ၤပာ်ဖှိၣ်ကသးစခါဖးဒိၣ်ကန့ၣ်မးနီၤ အဝဲန့ၣ်မ့ၢ်တၢ်မၤနၢၤဖီဒိၣ်မး အဝဲရခၢၣ်န့ၣ် ခံမံၤန့ၣ် က့ၢ်စီအိၣ်န့ၣ် တၢ်ဒူမး အတၢ်ဒူယံၤဃူယံၤ ပကဲပှၤကညီန့ၣ် ဘၣ်ဃူမးနီၤ ဘၣ်တဲတၢ် တသုတသးနမ့ၢ်မ့ၢ်နီၤ တၢ်ဖီခိၣ်ဖံးနၤကလုၢ်ဒီးနပာ်ပြဲးနၤ, ဝဲဒၣ်ပှၤကညီဃီဒီး ဒ်သိးပသ့ၣ်ညါမ့ၢ်နီၤ အဒူၣ်အဖု တဒူၣ်ဃီနာ်က့န့ၣ် အတဲအီၤလၢအဂ့ၢ်န့ၣ်အိၣ်ဒံးမ့ၢ်နီၤ ဘၣ်တဲန့ၣ် မ့မ့ၢ်လၢ အတဒူၣ်ဃီဒီးလိၣ်တဲလၢၤဘၣ်, အဒိတဒူၣ်ဃီန့ၣ် ပတဲဒၣ်လၢ အဒၣ် KNLA မ့ၢ်နီၤ KNLA နာ်က့န့ၣ် တဒူၣ်ဃီနာ်က့န့ၣ် တၢ်အသုးက့ဘ့ၣ်အါနၤ တဒူၣ်ဒီးဒူၣ်န့ၣ် တဲအီၤလၢအဂ့ၢ်အိၣ်နီၤ, ဒီး KTLA ဘၣ်ဆၣ်သနာ်က့န့ၣ် အဝဲဒၣ်တဂၤဒီးတဂၤန့ၣ် အတဲအီၤလၢအဂ့ၢ်အိၣ်ယဲ ပဘၣ်တဲန့ၣ်မ့ၢ်နီၤ, ဒ်သိးပှၤတၢ်ဘၣ်ဝဲန့ၣ် ပှၤတတဲလၢအဂ့ၢ်နီတဂၤဘၣ်, ပကမၤတၢ်နာ်က့တသ့ၣ်ညါနီတမံၤဘၣ်, ပှၤဟူဒီးပယါထံၣ်န့ၣ် ဖျိကၠီလၢဝ့ၢ်တဖျၢၣ်တဖျၢၣ်နီၤ, ဝဲဒၣ်န့ၣ် တချုးမၤဒံးဘၣ်န့ၣ် ကထီၣ်သ့ကီးတရံးဝ့ၢ်လီၤ, စီထီၣ်ရၣ်နၤ, တဘျီန့ၣ်ပယီၤန့ၣ် အတၢ်စ့ၢ်ကီးသ့ၣ်တဖၣ်ဟဲထီၣ်ဒီဒူၣ်ဒီထၢယါမး နထီၣ်ကန့ၢ်ဧါနီၤ, ပှၤန့ၣ် ပှၤကထီၣ်မးပှၤတသ့ၣ်ညါဘၣ်နီၤ, ဒီးခံသ့ၣ်န့ၣ် ပှၤယါတထံၣ်ဃီန့ၣ် စခါဖျၢၣ် 10 20 တနၤဃီန့ၣ် ပြး လဲၤသးယါမး ကွၢ်ဒံးကွၢ်ယမးနီၤ, ကန့ၣ်အဃိန့ၣ် ပဝဲဒၣ်ခဲအံၤန့ၣ် ခီဖျိတဲနၤ ဆိကမိၣ်ဆံးပှၤမးနီၤ ခီဖျိဒၣ် ပှၤသ့ပၠးအဝ့ၢ်တဖျၢၣ်အီၣ်တန့ၢ်ဒံးဘၣ်နီၤ, ဘၣ်ဆၣ်သနာ်က့န့ၣ် ဆိကမိၣ်ဆံးဘၣ်ဆၣ်သနာ်က့တကပၤန့ၣ် အဝဲဒၣ် ဆိကမိၣ်ဒိၣ်ဒံးယမးနီၤ, အကတူၢ်လိာ်ဝဲဒၣ်ဒုက္ခသည်မးနီၤ ကဟုကယာ်ဘၣ်ဒံး, တၢ်ကီတၢ်ခဲမိၢ်ပှၤဒုၣ်ဒါသုးမီၤစိရိၤမ့ၢ် ဟူးဂဲၤဝဲမ့ၢ်အါကဘီယူၤမ့ၢ်ဒ်သိးပှၤမ့ၢ်စံၣ်မ့ၢ် ခဲအံၤပှၤဘၣ်ပျံၤကဘီယူၤလီၤမးနီၤ, ပှၤမ့ၢ်စံၣ်ထီၣ်လၢကီၢ်ဆၢတၢ်တပၤန့ၣ် ကတူၢ်လိာ်ဝဲန့ၣ် တၢ်ကစီၣ်န့ၣ် ပျၢ်လံမးနီၤ, အဝဲတူၢ်လိာ်ဝဲတကးဒံးဘၣ်မ့ၢ်သ့န့ၣ် ကဆီလီၤဒဲကဝီၤလၢအသီဒံးမးနီၤ, ကယဲၢ်မ့ၢ်ပှၤဟဲစံၣ်လၢအသီန့ၣ် တၢ်လီၢ်တတီၤတီၤမးနီၤ, ဒ်သိးသုးက့ဃုဒီး ကဆီလီၤဝဲဒဲကဝီၤလၢအသီတဖျၢၣ်ဒီးနီၤ, မ့မ့ၢ်လၢဝဲဒၣ်လၢသုးက့ယဲၢ်တပၤန့ၣ် ကမ့ၢ်မၤတၢ်ဖျၢၣ်လၢကရံၣ်နာ်က့မၤတၢ်ဖျၢၣ်ယဲန့ၣ်ခီနီၤ, အဝဲန့ၣ် အတၢ်ကစီၣ်ဟူထီၣ်လံမးနီၤ, တၢ်ကစီၣ်န့ၣ် တုၤလၢအဝဲသ့ၣ် ယိၤတၢ်ကစီၣ်န့ၣ် ပှၤတဲဝဲန့ၣ် နာ်က့ပနၢ်ဟူဘၣ်ခဲလၢာ်နီၤ, ဒီးလၢ အ post ဝဲလၢ လံာ်မ့ၢ်ဖျၢၣ်ဂ့ၤနီၤ လၢအဝဲဒၣ်ပယီၤ post လီၤဝဲဂ့ၤဂ့ၤန့ၣ် အတၢ်လိၤလိာ်သးခဲလၢာ်မးနီၤ, လီၤယကစဲးတဲယၤဝဲဒၣ်လၢ ယိၤဒိၣ်ကီၢ်စဲၣ်ဒီးနီၤ ယိၤဒိၣ်ကီၢ်စဲၣ်ဒီးစခါဖျၢၣ်န့ၣ် ထီၣ်သ့လၢဖဲမဟါန့ၣ် ထီၣ်သ့ဝဲတန့ၢ်မူနီၣ်ဒံးဘၣ်နီၤ, တဲဝဲဒၣ်လၢ လောက်ကိုင်အဝေးနီၤ အဂီၤထံးမးနီၤ, တၢ်လောက်ကိုင်အဝေးန့ၣ် တၢ်စခါဖျၢၣ်န့ၣ် ဘၣ်ဒီးအကဲ ဗျူဟာကုန်း က့နီၤ, လေးမျက်နှာစေတီကုန်း နီၤ, ကွၢ်ကၠိတၢ်ဖျါတလံလီၤမး, မ့ၢ်လဲၤထီၣ်ဖဲ စခါကုန်းဖျၢၣ်န့ၣ် ကွၢ်ကၠိလၢလောက်ကိုင်အဝေးန့ၣ် ဖျါကၠီကၠီန့ၣ်န့ၣ်, အကမၤသးလၢကံၢ်မဲနအိၣ်လၢဒွဲစိထဲဒီး နကွၢ်လီၤကၠိကံၢ်မဲဖျါကၠီဒီးနီၤ ကဲန့ၣ်အဃိန့ၣ်, တၢ်လီၢ်တတီၤန့ၣ် ထီၣ်သ့န့ၢ်ဝဲနီၤ, ယိၤဒိၣ်ကလံၤစိးနီၤ ဖဲကိးကးပၢပြးလီၢ်ကဝီၤ မ့ၢ်ဝဲဒၣ်လၢ လောက်ကိုင်အဝေးနီၤ, တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤဆီလီၤသးဝဲဒၣ်ကစၢၢ်ဖးထီဝဲဒၣ် စေတီကုန်း မးနီၤ, အယူၢ်န့ၣ်မ့ၢ်သုးစခါတတီၤန့ၣ်, အဝဲဒၣ် ND သ့ၣ်တဖၣ်လဲၤထီၣ်သ့န့ၢ်ဝဲန့ၣ် စံးဝဲဒၣ်န့ၣ်လီၤနီၤ, လၢလါ December 3 သီလံနီၤ, လဲၤထီၣ်ဒုးဝဲန့ၣ်ဖဲဂီၤခီနၣ်ရံၣ် 11 ခီအဆၢကတီၢ်န့ၣ်, ပလဲၤထီၣ်ခးဒုၣ်ဒါသုးမီၤစိရိၤစခါတဖျၢၣ်န့ၣ် တုၤလၢမုၢ်ဟါလီၤန့ၣ် တၢ်ဒုးကဲထီၣ်ဆူၣ်ဆူၣ်ကျဲဒီး လဲၤနုာ်လီၤထီၣ်သ့ဝဲတန့ၢ်ဘၣ်နီၤ, ခီဖျိ တန့ၢ်ဘၣ်ဆၣ်သနာ်က့န့ၣ် အဝဲဒၣ် တုၤစးထီၣ်လါ December 4 သီဂီၤခီဃိးလီၤန့ၣ် စးထီၣ်ဒုးဒီးဝဲဒၣ်ဒီး သ့ၣ်ညါဝဲန့ၣ်လီၤနီၤ, ဒီးစးထီၣ်ဒုးဝဲတၢ်ဒုးဒီး မၤဆူၣ်ထီၣ်ဝဲတၢ်ဒုးအဃိန့ၣ် တံာ်တာ်ဝဲဒၣ် 3 သီနီၤ, ဖဲလါ December 5 သီဖဲမဟါတနံၤန့ၣ် အဝဲဒၣ် တၢ်လီၢ်န့ၣ် ကွဲးဖဲ လောက်ကိုင်အဝေး တုံချိန် ကဝီၤဒ့နီၤ, အဝဲဒၣ်အချၢဃံတကပၤနီၤ, ဖဲလောက်ကိုင်အဝေးန့ၣ် တၢ်တတီၤန့ၣ် နကွၢ်ကၠိလီၤဝဲဒၣ်လၢ လောက်ကိုင်အဝေးန့ၣ် ဖျါကၠီမးနီၤ, အကဲဒၣ်ကစၢၢ်ဖးထီ အအိၣ်ဒီး လေးမျက်နှာစေတီကုန်း န့ၣ် ခီဖျိ ကဒါကစၢ်ဃိၣ်တဖျၢၣ်န့ၣ် ကတ့ဝဲဒၣ်ကစၢ်ကျီအဂီၢ်န့ၣ် လွံၢ်ပၤယဲန့ၣ်နီၤ, ကွၢ်ကၠိလီၤတၢ် ဖျါလွံၢ် အရှံအနီၣ်တီၤမ့ၢ်မးနီၤ, အဝဲဒၣ်ကွၢ်ကၠိလီၤဖျါလွံၢ်ကပၤယဲန့ၣ် ယိၣ်ဝဲမ့ၢ်လၢ လေးမျက်နှာစေတီကုန်း နီၤ, တၢ်လီၢ်တတီၤန့ၣ် သ့ဝဲန့ၣ်ခဲလၢာ်လံန့ၣ် ND ထုးထီၣ်ရၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ND အဝဲဒၣ်ထီၣ်သ့ဒီးစခါန့ၣ် ပာ်ဖျါဝဲနီၤ, TNLA နာ်က့န့ၣ် အဝဲဒၣ်အတၢ်ဒုးကစီၣ်အိၣ်တခါက့ၤ အဝဲဒၣ်ခးန့ၢ်ခးဝဲဒၣ်န့ၣ် ဒုၣ်ဒါသုးမီၤစိရိၤအကံၣ်ဖျိနီၤ, အကံၣ်ဖျိသ့ၣ်တဖၣ်န့ၣ် လူၤတရူးဝဲခိၣ်ချုးဝဲန့ၣ် ခးသ့ဝဲသံတဂၤ, သံဝဲသံဒ့ခိၣ်တဂၤဒီး ဖီၣ်သမူန့ၢ်ဝဲဒၣ်ဝဲပှၤနွံဂၤနီၤ, သ့န့ၢ်ဝဲကျိဝၣ်ခဲလၢာ်လီၤနီၤ. ကျိဝၣ်လၢဖီၣ်လိာ်ဝဲကျါဒီး ကဲထီၣ်ကျိလၢအ့ၣ်ဃ့လဲၤလဲၣ်ဒီးန့ၣ် ကမ့ၢ်လၢ ပြည်သူ့စစ် နီၤ, အ့ၣ်ဃ့န့ၣ် ပြည်သူ့စစ် တၢ်ပၣ်ဃုာ်ဒီး ပြည်သူ့စစ် လွံၢ်ဂၤ, ပြည်သူ့စစ် န့ၣ် ဖီၣ်ကျိအ့ၣ်ဃ့မး ဒီး BGF န့ၣ်နီၤ, ဒီး BGF န့ၣ် အိၣ်တရံး တၢ်လီၢ်ကတီၢ်နီၤ, အိၣ်ဝးတရံးကီၢ်ပယီၤဒီဘ့ၣ်လီၤန့ၣ် တၢ်သုးခိၣ်ကီၢ်ဆၢမးနီၤ. ဒီးယကစးတဲဘၣ်ဘၣ်ဒီးလၢဖဲမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီနီၤ, မဟါန့ၣ်န့ၣ် တၢ်သံဖးအါဖိက့နီၤ, အဂၤ 50 ဘျဲၣ်နီၤ. ဖဲယိၤဒိၣ်ကီၢ်စဲၣ်ကိးကးကီၢ်ရ့ၣ်န့ၣ်နီၤ, သံဝဲဂၤ 20 နီၤ, ဖီၣ်သမူဝဲဒၣ် 17 ဂၤနီၤ. ဒီးကရံၣ်နံၤကီၢ်စဲၣ်ဖဲရှါဒီန့ၣ် သံဝဲ 19 ဂၤ ဖီၣ်သမူန့ၢ်ခွံဂၤနီၤ, ဒီးပှၤထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤစခါဒီတဖျၢၣ်နီၤ, ဖဲရှါဒီန့ၣ် ရှါဒီအဝ့ၢ်န့ၣ်ဖဲလဲၣ် န့ၢ်ဒီးဝ့ၢ်တဖျၢၣ်မးနီၤ. ဒီးဝဲဒၣ် မကွေးကီၢ်ဒိၣ်စ့ၣ်ဖြူကီၢ်ဆၣ်ပူၤန့ၣ် နွံဂၤနီၤ, စကဲကီၢ်ဒိၣ်ရွှေဘိုကီၢ်ဆၣ်ပူၤန့ၣ် ယဲၢ်ဂၤ, မါတလ့ကီၢ်လၢတီၤသးကီၢ်ဆၣ်ပူၤန့ၣ်ခံဂၤနီၤ, ခဲလၢာ်ပှၤဖိအိၣ် 53 ဂၤန့ၣ်လီၤနီၤ. မ့မ့ၢ်လၢပဝဲဒၣ်တၢ်ပၢဆှၢကရူၢ်ကရၢ ERO ဒီး PDF သ့ၣ်တဖၣ်န့ၣ် အတၢ်ဘၣ်ဒိဘၣ်ထံးတအိၣ်ဘၣ်နီၤ, လုၢ်ထီၣ်သးသမူတအိၣ်နီတဂၤဘၣ်န့ၣ် ပာ်ဖျါဝဲဒၣ်န့ၣ်လီၤ. မ့ၢ်တၢ်ကစီၣ်လၢမနုၤနီၤ, တၢ်ကစီၣ်န့ၣ် ယအိၣ်ပှဲၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အံၤအိၣ်ဆူၣ်လၢကီ, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.